မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး John C. Maxwell အတၢ်ကွဲးလၢအမ့ၢ်ဝဲဒၣ် 25 Ways to Win with People ကျဲ 25 ဘိ လၢပကမၤနၢၤသကိးဃုာ်တၢ်ဒီးပှၤဂီၢ်မုၢ်, ဒီးတနံၤညါအံၤန့ၣ်မ့ၢ်ဝဲဒၣ်အဆၢဒိၣ် 22, အဆၢဒိၣ် 22 န့ၣ်မ့ၢ်ဝဲဒၣ် Learn your mailman's name. နကဘၣ်မၤလိန့ၢ် ပှၤလၢအဟဲစိာ်န့ၢ်နၤ အဟဲဆှၢန့ၢ်နၤတၢ်ပရၢ mailman's အမံၤ အ name အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤအံးထွဲကွၢ်ထွဲပှၤ ပၢဆှၢပှၤ ဆိၣ်ဂ့ၤပှၤ ပအိၣ်လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်တဘၣ်လီၢ်ဘၣ်စးအပူၤ ဘၣ်ဆၣ်က့အီၤန့ၣ်ဒီး လၢကစၢ်ယွၤအပူၤန့ၣ် ပဘၣ်လီၢ်ဘၣ်စးလီၤ. ပအိၣ်ဒီးတၢ်ဘူၣ်ထီၣ်ဘါယွၤ, ပအိၣ်ဒီးတၢ်မၤလိကစၢ်ယွၤအကလုၢ်ကထါ, တၢ်စံးထီၣ်ပတြၢၤကစၢ်ယွၤ, ပအိၣ်ဒီးကီၢ်တၢ်မၤ ကၠိတၢ်မၤ, ဒီးခဝံစၢၣ်အတၢ်မၤသ့ၣ်တဖၣ်, ဒီးပစံးဘျုးကစၢ်ယွၤအဘျုးအဖှိၣ်, အကတီၢ်ဒီးနၣ်ရံၣ်ကစၢ်ယွၤကအိၣ်ဒီးပှၤ ကွၢ်က့ၤပှၤ ဆိၣ်ဂ့ၤက့ၤပဝဲတဂၤဘၣ်တဂၤ ဖှံသးနၤခဲလၢာ် ပစံးဘျုးနၤ ထဲလၢနဖိယ့ၣ်ၡူးခရံာ်အမံၤအဃိလီၤ. ပၢ်ယွၤဧၢ, အၤမ့ၣ်. ပှၤကွဲးတၢ်အနီၢ်ကစၢ်ဒၣ်ဝဲန့ၣ် ပာ်ဒိၣ်ပှၤခဲလၢာ်လၢအဟဲဘၣ်ထွဲဒီးအီၤလီၤ. အဃိသတးန့ၣ်န့ၣ်ဒီး အဆၢဒိၣ် 22 အခိၣ်တီန့ၣ် အဝဲစံးဝဲဒၣ်လၢ Learn your mailman's name အံၤန့ၣ်လီၤ. နကဘၣ်မၤလိန့ၢ် ပှၤလၢအဟဲဆှၢန့ၢ်နၤတၢ်ပရၢအမံၤအံၤန့ၣ်လီၤ. ဒီးတၢ်ကလုၢ်ထူအီၤန့ၣ် ပစံးန့ၢ်ဒၣ်ဖဲ ဝံယၡါယၤအဆၢဒိၣ် 7 အဆၢဖိ 14 အဝဲန့ၣ်တဲဒၣ်လၢ မၤသးဒ်န့ၣ်ဒီး ယွၤအကစၢ်ကဟ့ၣ်လီၤဝဲသုတၢ်ပနီၣ်တမံၤ, ကွၢ်ကွၢ်, ပမုၢ်တဂၤကဒၢထီၣ်ဝဲ, ဒီးကဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢ အံၤမၤနူၤအ့လးလီၤ. အခီပညီ ကစၢ်သးဘိယ့ၣ်ၡူးခရံာ်အမံၤန့ၣ်န့ၣ် ဘၣ်တၢ်ယုၢ်ဆိတံၢ်ဃာ်အီၤလၢအပူၤကွံာ်အနံၣ် 600 700 ဒ်န့ၣ်စ့ၢ်န့ၣ်လီၤ. အဝဲန့ၣ် မုၣ်ကနီၤတဂၤအဖိ ဒီးအမံၤန့ၣ် ကမ့ၢ်ဝဲဒၣ် အံၤမၤနူၤအ့လးလီၤ. အခီပညီန့ၣ်န့ၣ် မံၤဝဲဆၢန့ၣ်အီၤန့ၣ်ဒီး ပတသ့ၣ်ညါအီၤ ပတချုးန့ၢ်အီၤ တၢ်တဘၣ်ထွဲဘၣ်ဃးဒီးပှၤတမ့ၢ်ဧိၤ, မံၤဝဲန့ၣ်မ့ၢ်မံၤလၢအရ့ဒိၣ်, မံၤလၢအကုၢ်က့ၤခီၣ်က့ၤတၢ်လီၤ. အဃိသတးန့ၣ် ဝံယၡါယၤအဆၢဒိၣ် 9 ညါပူၤန့ၣ် တဲဒၣ် ဖိသၣ်တဂၤကအိၣ်ဖျဲၣ်လၢအဂီၢ် တၢ်ကဲထီၣ်တၢ်စံၣ်ညီၣ်ကွီၢ်လၢဖံဘၣ်တၢ်ကကိးအမံၤ အမံၤန့ၣ်ဘၣ်တၢ်ဟ့ၣ်တံၢ်ဃာ်အီၤ တဘျုးမံၤညါတၢ်လီၤလး, ပှၤကူၣ်လိာ်တၢ်တၢ်ဆူၣ်ကစၢ်စိဃာ် ပာ်တၢ်ဃူတၢ်ဖိး ပဒိၣ်ဖးဒိၣ်တဂၤဒီးအဘီအမုၢ် အဒိၣ်ထီၣ်လဲၢ်ထီၣ် ဒီးအတၢ်ဃူတၢ်ဖိးန့ၣ် အကတၢၢ်တအိၣ်ဘၣ်. အဝဲအံၤမံၤလၢအဘၣ်တၢ်ဟ့ၣ်တံၢ်ဃာ်အီၤလၢဝံယၡါယၤညါပူၤန့ၣ် တဘၣ်တၢ်သးပ့ၤနီၣ်အီၤဘၣ်. မ့မ့ၢ်တခီန့ၣ် ဘၣ်တၢ်သ့ၣ်နီၣ်ထီၣ်က့ၤ ဒီးဘၣ်တၢ်တဲက့ၤအီၤလၢ မူခိၣ်ကလူးန့ၣ်လီၤ. မူခိၣ်ကလူးန့ၣ် အဝဲဟဲဆူ အခီပညီန့ၣ်န့ၣ် စီၤယိၤသးအိၣ်ဒီးတဲဒၣ်လၢ ပမုၣ်ကနီၤတဂၤ အဟုးသးကအိၣ်ထီၣ်, ဒီးတၢ်အံၤခဲလၢာ်မၤအသးလၢကစၢ်အကလုၢ်လၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. ဒီးပမုၣ်တဂၤ ပဒုၣ်ဒီးကဆံးစၢ်န့ၣ် ဒီးတၢ်ကကိး တၢ်ကယုၢ်မံၤလၢအံၤမၤနူၤအ့လး, အဝဲန့ၣ်အခီပညီ မ့ၢ်ယွၤအိၣ်ဒီးပှၤလီၤ. ဒီးစီၤယိၤသးဖုးသံနီၣ်ထီၣ်လၢအတၢ်မံမီၢ်လီၤ. အဃိသတးန့ၣ်န့ၣ်ဒီး တၢ်လၢမံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်လၢပှၤတဂၤအဂီၢ်အဃိသတး ပကဘၣ်သ့ၣ်နီၣ်ထီၣ်က့ၤ ပှၤတဂၤအမံၤအံၤ ဒ်သိးဒီးပကမၤနၢၤသကိးဃုာ်တၢ်ဒီးပှၤဂီၢ်မုၢ်န့ၣ်လီၤ. သ့ၣ်နီၣ်ထီၣ်နဲဒၣ်လၢပှၤတဂၤအမံၤအံၤ မ့ၢ်ဝဲကျိာ်အမုာ်ကတၢၢ် sweetest language လီၤ. The most important sound and the sweetest language လီၤ. ကျိာ်အမုာ်ကတၢၢ်ဒီးတၢ်သီၣ်လၢအကါဒိၣ်ကတၢၢ်လၢအဂီၢ်န့ၣ်လီၤ. ပှၤတဂၤအဂီၢ်န့ၣ် အမံၤန့ၣ်န့ၣ် အဝဲန့ၣ် မ့ၢ်တၢ်လၢအရ့ဒိၣ်ကတၢၢ် အမုာ်ကတၢၢ် အကါဒိၣ်ကတၢၢ်လၢအဝဲအဂီၢ်အံၤန့ၣ်လီၤ. အဃိသတးန့ၣ်ဒီးဖဲအံၤန့ၣ် တဲဒၣ်လၢတၢ်လၢ John C. Maxwell န့ၣ် ဖဲအဝဲကဲတၢ်အိၣ်ဖှိၣ်သရၣ်လၢ Skyline Wesleyan Church, San Diego, California အခါ 1995 နံၣ်န့ၣ် အဝဲကဲတၢ်အိၣ်ဖှိၣ်သရၣ် ဒီးအဝဲတိၢ်နီၣ်အတၢ်အိၣ်ဖှိၣ်ဖိယါအမံၤန့ၣ် 20200, 20200 ညါနီၤ. အဃိသတးန့ၣ်ဒီး အဝဲအံၤန့ၣ်န့ၣ် မ့ၢ်ပှၤလၢအကျဲးစၢး တိၢ်န့ၢ်ပှၤအမံၤ သ့ၣ်ညါပှၤလၢအနီၢ်ကစၢ်ဒၣ်ဝဲ, ဒီးမၤသကိးတၢ်အံၤန့ၣ်လီၤ. ပကြၢးပာ်သူၣ်ပာ်သး တၢ်လီၤလးလၢအအိၣ်ဝဲဒၣ်လၢပှၤတဂၤအပူၤန့ၣ်လီၤ. အဝဲအံၤန့ၣ်န့ၣ် တၢ်လၢမံၤန့ၣ် မ့ၢ်တၢ်လီၤလး တၢ်လီၤကမၢကမၣ် တၢ်အဒိၣ်အမုၢ်လၢအိၣ်လၢပှၤတဂၤအံၤအပူၤန့ၣ်လီၤ. မံၤမ့ၢ်ဝဲတၢ်လၢအပာ်လီၤဆီပှၤတဂၤအံၤန့ၣ်လီၤ. အဃိသတးန့ၣ်ဒီး ပှၤတဂၤအနီၢ်ကစၢ်ဒၣ်ဝဲအမံၤ မ့ၢ်ဝဲအတၢ်ဘိးဘၣ်သ့ၣ်ညါ, အခီပညီန့ၣ် အဝဲန့ၣ်မ့ၢ်အ signboard လီၤ. မ့ၢ်ဝဲအတၢ်ဘိးဘၣ်သ့ၣ်ညါလီၤက့ၤ အသး အတၢ်ပာ်ဖျါဖးဒိၣ်ဆူဟီၣ်ခိၣ်ချၢ လၢအမ့ၢ်ဝဲတၢ်လၢအဝဲမ့ၢ်တၢ်ဒီးအတၢ်လီၤဆီအံၤန့ၣ်လီၤ. အဃိသတးန့ၣ်ဒီး ပှၤလၢပှၤအမံၤန့ၣ်န့ၣ် မ့ၢ်တၢ်လၢအပာ်ဖျါထီၣ်ပှၤတဂၤ အတၢ်မ့ၢ်တၢ်အတၢ်လီၤဆီ လၢဟီၣ်ခိၣ်ချၢအံၤအဃိသတးဒီး ပဘၣ်သ့ၣ်နီၣ်ထီၣ်က့ၤပှၤအမံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် သ့ၣ်ညါနီၣ်ပာ်သူၣ်ပာ်သးမံၤအလုၢ်အပှ့ၤန့ၣ်တက့ၢ်. တၢ်မၤလိတၢတမံၤအံၤန့ၣ် ပဘၣ်သ့ၣ်ညါနီၣ် ပဘၣ်ပာ်လုၢ်ပာ်ပှ့ၤမံၤအံၤန့ၣ်လီၤ. အခီပညီ recognize and value of name တၢ်လၢပှၤတဂၤအမံၤန့ၣ် ပဘၣ်သ့ၣ်ညါနီၣ်ပာ်သူၣ်ပာ်သး အဝဲတဂၤဒီးတဂၤန့ၣ်န့ၣ် အမံၤန့ၣ်လီၤဆီလိာ်အသး ဒီးအဝဲအံၤအဃိသတးန့ၣ်န့ၣ်ဒီး William Shakespeare စံးဝဲ, မံၤအဂ့ၤလၢပိာ်ခွါပိာ်မုၣ်အပူၤအံၤ မ့ၢ်ဝဲတၢ်မျၢ်ထးသံနီၢ်နီၢ် လၢအထီထီၣ်ဝဲလၢအသးသမူတဖၣ်အလိၤန့ၣ်လီၤ. အခီပညီန့ၣ် တၢ်လၢမံၤဝဲန့ၣ်န့ၣ် မ့ၢ်ဝဲဒၣ် တၢ်မျၢ်ထးသံလၢအဘၣ်တၢ်ထီထီၣ်အီၤ လၢပှၤတဂၤအလိၤ ပာ်ဖျါထီၣ်အဝဲအတၢ်လုၢ်ဒိၣ်ပှ့ၤဒိၣ် အတၢ်ကဲဘျုးကဲဖှိၣ်အံၤန့ၣ်လီၤ. တၢ်လၢညါခီန့ၣ်န့ၣ် ထံကီၢ်တၢ်အိၣ်သးအဖီခိၣ်န့ၣ်ဒီး အခီပညီန့ၣ် ပဒီပုၢ်ဝဲၢ်န့ၣ် ပအိၣ်ဖျဲၣ်ထီၣ်ဒီး ယနီၢ်ကစၢ်ဒၣ်ယဲအီၤန့ၣ် တၢ်လၢယပာ်အီၤန့ၣ် အဝဲဘၣ်ထွဲဒီး အခီပညီန့ၣ် RC ဖိကၠံရှဲန့ၣ်လီၤ လၢဖၠၣ်ပိၣ်ဃီ ဒီးဒ်သိးအဖိယဲန့ၣ် ကအိၣ်ဘၣ်ကၠိ ကအိၣ်ဘၣ်ကၠိဒီးအဝဲအံၤန့ၣ် ဒီးယဝဲၢ်ရှဲန့ၣ် လဲၤအိၣ်ဘၣ်ဒံးလၢဖၠၣ်ပိၣ် RC ကၠိ ဒီးအဃိသတးန့ၣ်န့ၣ်ဒီး ယဝဲၢ်အဒိၣ်ကတၢၢ်အပိာ်ခွါန့ၣ် ယဝဲၢ်အမံၤလၢကံဒိၣ် ဒီးကံဒိၣ် James ဒီး ယဝဲၢ်လၢယဖီခိၣ်တဂၤန့ၣ် Andrew James ဒီးတၢ်လၢယၤအဆၢကတီၢ်န့ၣ် မၤတၢ်လၢထံကီၢ် ပှၤကလုာ် တၢ်တဘၣ်လီၢ်ဘၣ်စး ဘၣ်ဆၣ်က့န့ၣ် ယပာ်အီၤန့ၣ် လၢတၢ်အိၣ်အသးအဖီခိၣ်န့ၣ် တိာ်ပာ် လၢကယူၢ်နံၤယမံၤ လၢစီၤကျၢၤတီ ဒီးအဝဲန့ၣ် လၢယတချုးအိၣ်ဖျဲၣ်န့ၣ် ယမံၤန့ၣ်အိၣ်ဆိးပာ်စၢၤတကး ဒီးယပာ်လုၢ်ပာ်ပှ့ၤ ယမံၤဝဲအံၤအီၤလီၤ. ဒီးကမ့ၢ်ပှၤလၢအကျၢၤဒီးအတီန့ၣ်ဒီး အခဲအံၤဒ်ဒီးကျၢၤထဲလဲၣ်တီထဲလဲၣ်ဒ်ဒီး ပသ့ၣ်ညါမး အဃိသတးဒီး ပဘၣ်စံးဘျုး ပမိၢ်ပပၢ်သ့ၣ်တဖၣ်လၢအယူၢ်န့ၢ်ပှၤမံၤ ဒီးလၢမံၤအပူၤန့ၣ် အိၣ်ဒီးအခီပညီ အိၣ်ဒီးအတၢ်လီၤဆီ အိၣ်ဒီးအတၢ်လုၢ်ဒိၣ်ပှ့ၤဒိၣ်အံၤန့ၣ်လီၤ. တၢ်မၤလိခံအံၤန့ၣ် ဆိးကါတၢ်ပာ်ဖှိၣ်အသနူ use the SAVE method အဝဲန့ၣ် အဝဲတဲဒၣ်လၢ SAVE ဒ်သိးနတိၢ်န့ၢ်ပှၤအမံၤကဘၣ်အဂီၢ်န့ၣ် နဘၣ်အိၣ်ဒီးန method ဒၣ်န့ၣ်လီၤ. အဃိသတးန့ၣ်န့ၣ်ဒီး နဘၣ်သူန method ဝဲန့ၣ် နဘၣ်ရှင်းလင်းတၢ်ကတိၤ SAVE, SAVE အီၤန့ၣ် ဒ်သိးနကတိၢ်နီၣ်ပှၤအမံၤ ကသ့ကညီအဂီၢ်န့ၣ်ဒီး S အီၤန့ၣ် တဲအမံၤသၢဘျီလၢတၢ်ကတိၤသကိးလိာ်သးပူၤန့ၣ်တက့ၢ်. Say the name three times. အခီပညီန့ၣ် နမ့ၢ်ကတိၤလိာ်သးဒီး အခီပညီန့ၣ် နမ့ၢ်သ့ၣ်ညါတ့ၢ်ပှၤအမံၤဒီး နတဲအီၤသၢဘျီ, နမ့ၢ်တသ့ၣ်ညါ နသံကွၢ်ဒီး နတဲအီၤသၢဘျီ, အဝဲန့ၣ် နဘၣ်သူ method ဝဲန့ၣ် ပှၤတဂၤအမံၤဒ်သိးဒီး နကတိၤန့ၣ်ဒီး အခီပညီန့ၣ် အမံၤကဘျ့လၢနထးခိၣ်န့ၣ်လီၤ. ဒီး SA အီၤန့ၣ်န့ၣ် အဝဲ ask လီၤ. သံကွၢ်အီၤ, သံကွၢ်လၢအမံၤန့ၣ်န့ၣ် မ့ၢ်တၢ်ဒ်လဲၣ်, တၢ်ကွဲးအီၤဒ်လဲၣ်, အခီပညီအိၣ်လၢအဂီၢ်အတၢ်မ့ၢ်တၢ်ဒ်လဲၣ်န့ၣ်တက့ၢ်. အခီပညီ ask a question about the name. ဒီးလၢညါခီလၢချၢၣ်လွံၢ်ထူၣ် သရၣ်တဂၤန့ၣ် အဝဲအဖိအမံၤလၢ ဘၣ်လံသၢၣ်, ယူၤနံၤအမံၤလၢဘၣ်လံသၢၣ်, အဖိန့ၣ် တဂၤန့ၣ် ယူၤနံၤအမံၤ ဂ့ၤလံသၢၣ်, အခီပညီန့ၣ် အါလံသၢၣ်, ယူၤနံၤအဖိဒီး လၢခံန့ၣ် အဖိန့ၣ် အါထီၣ်အါထီၣ်ဒီး ယူၤနံၤအမံၤလၢ အဖိဒိၣ်ဧါတဲဝဲ ဟဲဒီးယူၤနံၤအမံၤလၢ ဘၣ်လံသၢၣ်, ဒီးအဖိန့ၣ် အမံၤန့ၣ်အိၣ်ဒၣ် ဘၣ်လံသၢၣ်, ဒီးမံၤန့ၣ်အိၣ်ဒီးအခီပညီလီၤ, ဘၣ်လံသၢၣ် ဘၣ်မနုၤပှၤဘၣ်ကိးန့ၢ်နမံၤလၢဘၣ်လံသၢၣ်, ဂ့ၤလံသၢၣ် အါလံသၢၣ်, ဒ်န့ၣ်စါယဲန့ၣ် တၢ်လၢခံအံၤန့ၣ်န့ၣ်ဒီး အတၢ်ဟဲအါထီၣ်တဂၤဒီး မၤအမံၤလၢ ဘၣ်လံသၢၣ်, အဃိသတးန့ၣ်ဒီး တၢ်လၢမံၤန့ၣ်န့ၣ် အိၣ်ဒီးအခီပညီလၢပှၤယူၤနံၤအီၤလီၤ. SAV အံၤန့ၣ်န့ၣ် visualize the person's feature အခီပညီ နဘၣ်ထံၣ်ပှၤတဂၤအံၤ အက့ၢ်အဂီၤ, အနီၢ်ခိအက့ၢ်အဂီၤ, လၢအမံၤဝဲန့ၣ် ပှၤကိးအီၤဒီးနဘၣ်တဲ မ့ၢ်အဂီၤဖုၣ်ဧါ, အဂီၤထီဧါ, အညၣ်သူဧါ, အညၣ်ဝါ, အက့ၢ်အဂီၤဒ်လဲၣ် အဝဲနဘၣ်သ့ၣ်နီၣ်ထီၣ်က့ၤလီၤ. ဒီး E အံၤန့ၣ်န့ၣ်မ့ၢ်ဝဲဒၣ် end the conversation with the name အခီပညီန့ၣ် နကတိၤသကိးတၢ်ဝံၤဒီး အခီပညီန့ၣ် bye John ဒ်န့ၣ်စါ, အခီပညီန့ၣ် နတဲ နမၤလီၤဖးလိာ်သကိးသးလၢ နတၢ်ကိးအမံၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ် in case of memory failure အခီပညီန့ၣ်န့ၣ် နတၢ်သ့ၣ်နီၣ်မ့ၢ်တထီၣ်ဘးအဃိသတးန့ၣ် နတၢ်သ့ၣ်နီၣ်မ့ၢ်တထီၣ်ဘး လၢနတသ့ၣ်နီၣ်ထီၣ်က့ၤပှၤအမံၤအဃိသတးန့ၣ်ဒီး နဘၣ်တဲအီၤလၢဝံသးစူၤလီၤ. ယသ့ၣ်ညါနၤဂ့ၤဂ့ၤလီၤ. ဘၣ်ဆၣ်ဒီးနမံၤအခဲအံၤန့ၣ် ထွးထီၣ်ကွံာ်ဝဲဒၣ်လၢ ယခိၣ်နူာ်အပူၤအဃိသတးန့ၣ်ဒီး ဝံသးစူၤတဲကဒီးနမံၤလီၤ. ယဲန့ၣ်န့ၣ် ယဖိယလံၤယဲန့ၣ် သိၣ်လိအီၤဒီး မ့ၢ်သံကွၢ်ယၤ ပၢ် နသ့ၣ်နီၣ်ယၤ ယမံၤဒ်လဲၣ်. ယတဲလၢသုန့ၣ် သုဒိးတၢ်ဂ့ၤလီၤ. သုဒိးတၢ်ဂ့ၤလီၤဒီး အခီပညီန့ၣ် သုကဲထီၣ်ခိၣ်နၢ်ယဲတဘျီဃီဒီး ပကိးယသုမံၤတဘူၣ်လၢၤကွၢ်. ယတဲဒ်န့ၣ်စ့ၢ် ယသးပ့ၤနီၣ်ပှၤမံၤ, ပှၤကၠိဖိအါဒီး နထံၣ်ဘၣ်လၢ class ညါ, နထံၣ်အီၤန့ၣ် အိၣ်ဆ့ၣ်နီၤအိၣ်လီၤ. မ့ၢ်ဆၢထၢၣ်အိၣ်အီၤန့ၣ် အက့ၢ်အဂီၤမးတမံၤဧါ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲအံၤန့ၣ်န့ၣ် in case of memory failure ပတၢ်သ့ၣ်နီၣ်ထီၣ်က့ၤ မ့ၢ်လီၤတိၢ်အဃိသတးန့ၣ်ဒီး ပဘၣ်ဃ့ဝံသးစူၤအံၤန့ၣ်လီၤ. ဒီးတၢ်မၤလိလွံၢ်ခါတခါန့ၣ် go easy on yourself if you forget အခီပညီန့ၣ် နမ့ၢ်တသ့ၣ်နီၣ်ဒီး အခီပညီ တဘၣ်ပာ်ဒ့ၣ်ပာ်ကမၣ်လၢနလိၤဒၣ်နဲတဂ့ၤ. Go easy လီၤ. တၢ်ဝဲဒီးပထံၣ်ဘၣ်ယံာ်ဒီး အိၣ်ဝဲအဃိသတးဒီး ပတသ့ၣ်နီၣ်ထီၣ် အဝဲတဂၤမၤဘျုးမၤဖှိၣ်ဒီး ပရ့လိာ်ပသးထဲအံၤဒီး ဘၣ်မနုၤယဘၣ်သးပ့ၤနီၣ်အမံၤလဲၣ်. Go easy စ့ၢ်ကီးဒီး ယနတသ့ၣ်နီၣ်ထီၣ်အမံၤအဃိသတးန့ၣ်ဒီး go if you forget အံၤန့ၣ်လီၤ. ဒီးတၢ်ကတိၤလၢခံအံၤန့ၣ်န့ၣ် ပာ်ဒ့ၣ်ပာ်ကမၣ်နတၢ်သ့ၣ်နီၣ်, နတၢ်သ့ၣ်နီၣ်လၢအတထီၣ်ဘးအဃိတဂ့ၤ, သးပ့ၤနီၣ်ကွံာ် ကျဲးစၢးဒ်သိးနကသ့ၣ်နီၣ်ထီၣ်က့ၤတၢ်အဂီၢ်တက့ၢ်. ဒီးခံမံၤတမံၤအံၤန့ၣ်န့ၣ် နမံၤအဂ့ၢ် အဂ့ၢ်ထံး ဒီးတၢ်ကွဲးနမံၤန့ၣ်တဲယၤ နဘၣ်သံကွၢ်လီၤ. သၢခါတခါန့ၣ် နဘၣ်ဆိးကါ safe method လီၤ. Safe အံၤန့ၣ် နဘၣ်တဲအမံၤသၢဘျီဖဲနကတိၤတၢ်, A အံၤန့ၣ်န့ၣ် နဘၣ်သံကွၢ်အီၤလၢအမံၤအီၤအဂ့ၢ်အကျိၤ, SAV အံၤန့ၣ်န့ၣ် visualize နဘၣ်ထံၣ်နီၣ်အနီၢ်ကစၢ်ဒၣ်ဝဲအက့ၢ်အဂီၤ, ဒီး E အံၤန့ၣ်န့ၣ် end with the name လီၤ in your conversation အခီပညီလၢနကတိၤတၢ်အပူၤန့ၣ် end with the name အံၤန့ၣ်လီၤ. သ့ၣ်နီၣ်ထီၣ်က့ၤ ပှၤတဂၤအတၢ်လုၢ်ဒိၣ်ပှ့ၤဒိၣ်န့ၣ် အိၣ်ဝဲဒၣ်လၢအမံၤအလိၤ အမံၤအပူၤ အမံၤအတၢ်တိာ်အတၢ်ပညိၣ်ကွၢ်စိအံၤန့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤတနီၤနီၤန့ၣ် ကစၢ်ယွၤအမံၤန့ၣ် ကကိးကထီထီၣ်ဝဲတဘၣ်, ဘၣ်မနုၤလဲၣ်န့ၣ် ယွၤအါလၢအဂီၢ်, ဝဲန့ၣ် ပထီထီၣ်ပကစၢ်ယွၤအမံၤန့ၣ်ဘၣ်, ယွၤသ့တၢ်လၢာ်, ဒီးပထီထီၣ် ပမိၢ်ဒိၣ်ပၢ်ဒိၣ် စီၤအၤဘြၤဟၣ် နီၢ်အံၤအု မံၤစ့န့ၣ် ပကိးဒီးမုာ်ဘၣ်ပှၤလီၤ. လၢတၢ်န့ၣ်အဃိ ကစၢ်ယွၤကဆိၣ်ဂ့ၤက့ၤပှၤ ဒ်သိးဒီးပကသ့ၣ်နီၣ်ထီၣ်လိာ်သကိးပမံၤ, ပကပာ်ဒိၣ်ပာ်ကဲလိာ်ပသး ရ့လိာ်သကိးပသးလၢတၢ်အဲၣ်တၢ်ကွံတၢ်သူၣ်ခုသးခုအပူၤ, ဒီးပှၤလၢအတကဲဘျုးန့ၣ် တအိၣ်နီတဂၤဘၣ်, ဒီးပကအဲၣ်ပှၤခဲလၢာ်ဒီးတိၢ်န့ၢ်အဝဲသ့ၣ်တဖၣ်အမံၤအသၣ် ဒီးရ့လိာ်ဘၣ်ထွဲ တံၢ်တံၢ် တံၢ်တံၢ်နီၢ်နီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.